ဒီပုၢ်ဒီဝဲၢ်မ့ၢ်နီၤ, တဟါညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလံနီၤ. တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုးန့ၣ်နီၤ, တဟါညါအံၤဒီး ယကပာ်ဖျါန့ၢ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤဒုးထဲတခါဧိၤလီၤ. သနာ်က့ တၢ်ဆၢကတီၢ်ဒုးကယံာ်တကဲး တၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ, စးထီၣ်သးလၢခီၣ်ထံးဒီး အလဲၤအသးတုၤလၢကတၢၢ်ဒီး ယကတဲပၠးဝဲဒီပုၢ်ဒီဝဲၢ် တၢ်လၢဘၣ်ထွဲဘၣ်ဃးဝဲဒိၣ်ကတၢၢ်ခဲအံၤလၢမံၤဟူသၣ်ဖျါဒိၣ်ကတၢၢ် လၢဘၣ်ထွဲဘၣ်ဃးဝဲဒီး KNU တၢ်ဂ့ၢ်လီၤမ့ၢ်နီၤ. KNU တၢ်မၤဝဲ Congress တၢ်အိၣ်ဖှိၣ်အံၤန့ၣ်နီၤ, အဝဲဘၣ်ဃးလၢတၢ်ဂ့ၢ်လၢ တၢ်ကဲထီၣ်သးလၢအဝဲသ့ၣ်တၢ်တံာ်တာ်အဖီခိၣ်ဒီးတၢ်လၢလဲၤသးတဘၣ်ဘျီဖီဒ့ဘၣ်, ဒီးတၢ်အိၣ်ဖှိၣ်ဟးဂီၤဝဲဒၣ်ဝံၤလံတဘျီ. ဘၣ်ဆၣ်သနာ်က့ ဖဲလါမ့ၤထီၣ်ကဒါအံၤန့ၣ်နီၤ, အဝဲစးထီၣ်မုၢ်ဟးထီၣ်န့ၣ်န့ၣ်နီၤ, ယဆိကမိၣ်တနံၤညါအံၤနီၤ, လၢအံၤဒုးန့ၣ် အဝဲ လါအ့ဖြ့ၣ်လၢသီ 30 လၢန့ၣ်အီၤဒုးမုၢ်ဟးထီၣ်လံမ့ၢ်, ဆိကမိၣ်လၢန့ၣ်အီၤလါမ့ၤထီၣ်တသီလံမ့ၢ်နီၤ, လါမ့ၤထီၣ်ခံသီတသီလံအဃိန့ၣ်ဒီး အဝဲပှၤကစဲးထီၣ်မၤ ပှၤကစဲးမၤကဒီးဝဲတၢ်ဃုထၢလီၤမ့ၢ်နီၤ. ဒီးဘၣ်ဃးလၢတၢ်ဂ့ၢ်တၢ်ကျိၤဝဲအီၤဒုးန့ၣ်နီၤ, အဝဲယအဲၣ်ဒိးဟဲပာ်ဖျါဒီပုၢ်ဒီဝဲၢ်နီၤ, ယဲဒုးယမၤန့ၢ်တၢ်ကစီၣ်ဒီး အဝဲ တၢ်တပာ်ပနီၣ်ဘၣ်လၢအမ့ၢ်ဝဲတၢ်ကစီၣ်မူၤနီၣ်လၢအဝဲဒၣ် KNU အပူၤဘၣ်သနာ်က့န့ၣ် အဝဲဒ်နီၢ်တဂၤတၢ်သးအိၣ်ဒီးပာ်ဖျါပၠးဒီပုၢ်ဒီဝဲၢ်သ့ၣ်တဖၣ်နီၤ, တၢ်ကစီၣ်တမံၤတမံၤ ဒီးတၢ်ကျိးထံဂ့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ, လၢတၢ်ကွဲးကျိးထံဂ့ၤအဖီခိၣ် လၢတၢ်ကဲထီၣ်သးအဂ့ၢ်အကျိၤသ့ၣ်တဖၣ်ဒီးကနၣ်သကိးဘၣ်မ့ၢ်နီၤ, ဘၣ်ထွဲဘၣ်ဃးဝဲလၢ KNU တၢ်ဃုထၢအံၤ တၢ်လဲၤသးဒ်လဲၣ်, တဘျီညါအံၤ အတၢ်ကဲထီၣ်သးဒ်လဲၣ်, တၢ်ပာ်ဒ့ၣ်ပာ်ကမၣ်လိာ်သးအိၣ်ဒ်လဲၣ်, ဒီးတၢ်ထံၣ်ကမၣ်လိာ်သးအိၣ်ဒ်လဲၣ်, ဒီးတၢ်ကစဲးမၤကဒီးဝဲလၢတၢ်ဂ့ၢ်မနုၤလဲၣ်အဖီခိၣ်, မတၤတဂၤသ့ၣ်တဖၣ်လၢ အဝဲဒၣ်ကကဲထီၣ်ဘၣ်က့ၤ KNU အခိၣ်အနၢ်အခၢၣ်စးသ့ၣ်တဖၣ်လဲၣ်န့ၣ် ယကတဲပၠးဒီပုၢ်ဒီဝဲၢ်ခဲအံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်နီၤ, ဘၣ်တၢ်ကွဲးလီၤဝဲဒၣ်ဒီး မ့ၢ်န့ၢ်ဝဲတၢ်ကစီၣ်တခါလၢဟဲဝဲဒၣ်လၢ KNU ပှၤဘၣ်မူဘၣ်ဒါသ့ၣ်တဖၣ်ခၢၣ်စးခိၣ်နၢ်တဖၣ်အတၢ်ကတိၤအဖီခိၣ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်နီၤ, ဘၣ်တၢ်ကွဲးလီၤလိၤလိၤအီၤဒုန့ၣ် တၢ်ကွဲးလီၤလၢ ပမ့ၢ်ကွၢ်လၢ KNU page မ့ၢ်ဂ့ၤ, ပမ့ၢ်ကွၢ်လၢ KIC page မ့ၢ်ဂ့ၤန့ၣ် အိၣ်ဒၣ်လၢတကုာ်လၢတကုာ်ဒုန့ၣ်မ့ၢ်နီၤ. သနာ်က့ဒီး တၢ်ဂ့ၢ်သ့ၣ်တဖၣ်ဒုန့ၣ်နီၤ, တနံၤညါအံၤ လၢပအိၣ်အံၤလါအ့ဖြ့ၣ်အသီ 30, 2023 နံၣ် လၢကညီကီၢ်တကပၤန့ၣ်မ့ၢ်ဝဲဒၣ် လါမ့ၤထီၣ်ဝဲဒၣ် 1 သီ, 2023 အနံၣ်မ့ၢ်နီၤ. အဃိသတးဒီး ဘၣ်ဃးတၢ်ဂ့ၢ်ဝဲန့ၣ် တဲပၠးဒီပုၢ်ဒီဝဲၢ်မ့ၢ်နီၤ, တၢ်မၤဝဲဒၣ် KNU Congress နီၤ, ပှၤလၢအဃု ပှၤလၢအဟ့ၣ်တၢ်ဖးဖဲ ပှၤဟ့ၣ်တၢ်ဖးမဲ 130 ဂၤလၢတၢ်ပာ်ပနီၣ်ဝဲအံၤ, ဘၣ်ဆၣ်သနာ်က့ ဒ်တၢ်ပာ်ပနီၣ်ဝဲအသိး တလဲၤသးလၢအဂ့ၢ်အဝီဘၣ်ဒီး မဲဟဲအါထီၣ်ဝဲတုၤ 200 ဖျၢၣ်အဃိ မ့ၢ်ဝဲဒၣ်မဲလၢအတဘၣ်ဖိးမံ ဘၣ်အဂ့ၢ်န့ၣ် KNU ပှၤဟဲထီၣ်ဝဲ Congress တၢ်အိၣ်ဖှိၣ်အကျါတဂၤ စံးဘၣ်ဝဲဒၣ် စံးဘၣ်ဝဲဒၣ်ဘၣ်ဃးတၢ်ဂ့ၢ်တၢ်ကျိၤအံၤဆူတၢ်ကစီၣ်သန့တဖၣ်အအိၣ်န့ၣ်လီၤ. အခီပညီန့ၣ် အဝဲ KNU န့ၣ် အဝဲမၤဝဲတၢ်ဃုထၢန့ၣ်တမျိုးယံၤ, အမၤဝဲတၢ်ဃုထၢအီၤဒုန့ၣ် ပမ့ၢ်ကွၢ်ထံဂုၤကီၢ်ဂၤန့ၣ် ပှၤယွဲလၢကီၢ်ဒီတဘ့ၣ် ကီၢ်ရ့ၣ်ကီၢ်ဆၣ်ကီၢ်ခီဒီး ပှၤယွဲလၢကမျၢၢ်တၢ်ဘၣ်သးခဲလၢာ်, ခီဖျိလၢ အဝဲသ့ၣ်အိၣ်ဝဲဒၣ်လၢ အဝဲဒၣ်တၢ်ပၢၢ်ဆၢအဖၢမုၢ်အဆၢကတီၢ်အဃိတၢ်န့ၣ်, ဒီးတၢ်ဆီလီၤသနူန့ၣ်အီၤဒုန့ၣ် အကျိၤအကျဲဒုအိၣ်ဘၣ်ဆၣ် တၢ်ဂၢၢ်တၢ်ကျၢၤတအိၣ်ဘၣ်, ဒီးတၢ်ထ့ဝဲဒၣ်ကမျၢၢ်သ့ၣ်တဖၣ်တလၢတပှဲၤဘၣ်အဃိတၢ်ဒီး အဝဲသ့ၣ်မၤဝဲဒၣ်တၢ်ဃုထၢန့ၣ် မဲ 130 န့ၣ် မၤဝဲဒၣ်ဒ်သိးလၢ ခီပညီန့ၣ် အဝဲတဲဒိကီၢ်ရ့ၣ်တဘ့ၣ်, ကီၢ်ရ့ၣ်တဘ့ၣ်အခၢၣ်စး ပှဲၤဂၤပှဲၤဂၤ, ဒီးကီၢ်ဆၣ်တဘ့ၣ်အခၢၣ်စးပှဲၤဂၤပှဲၤဂၤ, လီၢ်ခၢၣ်သးခၢၣ်စးပှဲၤဂၤပှဲၤဂၤ, ခီပညီတၢ်ကရၢကရိလၢအိၣ်လၢ KNU စုဒုၣ်စုတီၤဖီလာ်သ့ၣ်တဖၣ်န့ၣ် တၢ်ကရၢကရိသ့ၣ်တဖၣ်န့ၣ် ဘၣ်ပာ်ဖှိၣ်သးတဖု တဲဒိတကရူၢ် မဲပှဲၤဖျၢၣ်, ဒီးကီၢ်ရ့ၣ်တဘ့ၣ်ဒီးတဘ့ၣ်န့ၣ် မဲဝဲဖျၢၣ်ဖျၢၣ် ပာ်ပနီၣ်ဝဲဒ်န့ၣ် မဲတၢ်ပာ်ပနီၣ်ဝဲဒၣ် 130 ဖျၢၣ်လီၤမ့ၢ်နီၤ. သနာ်က့တၢ်တဘျီဝဲအံၤန့ၣ် မဲန့ၣ်ဟဲအါထီၣ်တုၤလၢဖျၢၣ် 200, ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် မဲအဂၤဖျၢၣ် 70 န့ၣ် ဟဲလၢကျဲဒ်လဲၣ်နီၤ, တၢ်ဂ့ၢ်ကီအိၣ်ထီၣ်ဝဲလၢကျဲဝဲဒ်န့ၣ်လီၤ. ဖဲတၢ်ဟဲထီၣ် Congress တၢ်အိၣ်ဖှိၣ်တၢ်မၤတၢ်ဃုထၢ ပှၤလၢကဘၣ်ဘုးမဲန့ၣ် တၢ်ဖး တၢ်ဟ့ၣ်တၢ်ဖးတၢ်ပာ်ပနီၣ်စရီ အိၣ်ဝဲဒၣ် 130 ဂၤန့ၣ်လီၤ. ဒီးဝဲဒၣ် ဘၣ်ဆၣ်ဖဲတၢ်ထၢဖှိၣ်က့ၤမဲအနီၣ်ဂံၢ်အခါ မဲအတၢ်ဖးအါထီၣ်ဝဲတုၤလၢအဖျၢၣ် 200 န့ၣ်လီၤ. ဘၣ်ဃးဒီးတၢ်မၤဝဲဒၣ်တၢ်ဘံၣ်တၢ်ဘၢ ဘၣ်ဃးဒီးတၢ်ဟ့ၣ်တၢ်ဖးလၢ online တၢ်အိၣ်ဖှိၣ် Congress မဲတၢ်ဖး မဲတၢ်ဖးတဖၣ်နီၤ တၢ်လဲၤသးတဘၣ်ဘျီးဘၣ်ဒါဘၣ်အဖီခိၣ်န့ၣ် ဘၣ်ဃးဒီးတၢ်ဃုထၢပှၤတီခိၣ်ရိၣ်မဲတၢ်တဖၣ် အမူအဒါအိၣ်ဝဲဒၣ်န့ၣ်လီၤ. ခီပညီန့ၣ် ဘၣ်ဃးလၢမဲလၢတၢ်လဲၤသးလၢအဂ့ၢ်အကျိၤ တဘၣ်ဂီၢ်ဖီးဒ့ဘၣ်ဘျီးဘၣ်ဒါဘၣ်သ့ၣ်တဖၣ်န့ၣ် ဘၣ်ဃးလၢပှၤတီခိၣ်ရိၣ်မဲဝဲဒၣ်လၢ ပှၤဟ့ၣ်တၢ်ဖး အဝဲ အခီပညီကမံးတံာ်သ့ၣ်တဖၣ်မ့ၢ်နီၤ ပှၤမူဘၣ်ဒါလၢဟ့ၣ်တၢ်ဖး ကွၢ်ထွဲမဲသ့ၣ်တဖၣ်န့ၣ် အဝဲသ့ၣ်မူဒါအိၣ်ဝဲဒၣ်န့ၣ်လီၤ. အဝဲသ့ၣ်အိၣ်ဝဲဒၣ်ဒီးမူဒါဖီခိၣ်န့ၣ်လီၤ. ဘၣ်ဃးဒီးတၢ်ဃုထၢ ပှၤတီခိၣ်ရိၣ်မဲတၢ်တဖၣ်အမူဒါအံၤ အဝဲသ့ၣ်ကစဲးဃိထံက့ၤဝဲဒၣ်တၢ်ဂ့ၢ်တဖၣ်လီၤ. ဘၣ်ဃးတၢ်ဂ့ၢ်အံၤ KNU ပှၤ KNU ပှၤခိၣ်ပှၤနၢ်တဂၤစံးဝဲဒၣ်န့ၣ်လီၤ. ခီပညီန့ၣ် ပှၤသ့ၣ်တဖၣ်န့ၣ် ကဃိထံဝဲ မ့ၢ်တၢ်ဂ့ၢ်န့ၣ်ကဲထီၣ်သးဒ်လဲၣ်. ပကလဲၤကဒီးလၢမဲာ်ညါတပတီၢ်ကနၣ်အီၤ ဒီပုၢ်ဒီဝဲၢ်မ့ၢ်နီၤ. ဘၣ်ဃးဒီး online တၢ်မၤတၢ်ဃုထၢတၢ်ရဲၣ်တၢ်ကျဲၤအံၤ ပှၤကညီဖိလၢအလဲၤတုၤလၢ ထံချၢကီၢ်ချၢတဖၣ်အတၢ်မၤတံာ်တာ်တၢ်အဃိဧါ, အဝဲသ့ၣ်ပာ်ထီၣ်ဝဲတၢ်ကမၣ်န့ၣ်လီၤ. ခီပညီန့ၣ် အဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ်လၢပှၤလၢအသးတမံဝဲ KNU ခိၣ်နၢ်ဘၣ်မ့ၢ်ဂ့ၤ ပှၤလၢ ထုးဖးသးဒီး KNU တၢ်ကရၢကရိမ့ၢ်ဂ့ၤ ပှၤလၢလဲၤတုၤလၢထံချၢကီၢ်ချၢသ့ၣ်တဖၣ်န့ၣ် အဝဲသ့ၣ်အဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ်ပှၤလၢကီၢ်ချၢမ့ၢ်နီၤ ဒ်န့ၣ်အသိးစ့ၢ်ကီးနီၤ အဝဲအဲၣ်ဒိးပာ်ဒ့ၣ်ပာ်ကမၣ်ဝဲဒ်န့ၣ်နီၤ အဝဲန့ၣ်အီၤဒုဒီး အဝဲပကတဲပၠးလၢခံနီၤ မ့ၢ်ဝံၤတၢ်အခါအံၤ မ့ၢ်ဝံၤမ့ၢ်တဲာ်ခဲလၢာ်န့ၣ် ယအဲၣ်ဒိးပဲာ်ထံနီၤဖးတဆံးတက့ၢ်မ့ၢ်နီၤ ဒီးအဝဲပာ်ဒ့ၣ်ပာ်ကမၣ်ဝဲဒၣ် ပှၤလၢကီၢ်ချၢမ့ၢ်နီၤ အဲၣ်ဒိးပာ်ကမၣ်ဒၣ်ပှၤလၢကီၢ်ချၢသ့ၣ်တဖၣ်မ့ၢ်မၤတံာ်တာ်တၢ် မ့ၢ်မၤအါထီၣ်မဲဧါနီၤ တၢ်တခါန့ၣ်ဒုး ပယီၤဖိတဲ အယုံမရှိဘူးမ့ၢ်နီၤ လီၤနာ်တသ့ဘၣ်မ့ၢ်တၢ်တခါန့ၣ်မ့ၢ်နီၤ လီၤဒုဒီးအဃိဧါ အဝဲသ့ၣ်ပာ်ထီၣ်ဝဲတၢ်ကမၣ်န့ၣ်လီၤ. ဘၣ်ဆၣ်တနီၤတယာ်ဝဲလၢကညီဖိလၢအမၤသကိးတၢ်ဒီးသုးမီၤစိရိၤတဖၣ် တၢ်မၤစ့ၢ်ကီးန့ၣ်လီၤ. ဒီးပှၤလၢခိၣ်နၢ်လၢအကျါတနီၤလၢတယာ်ဝဲဒၣ်တမ့ၢ်လၢပှၤကီၢ်ချၢဘၣ်. တၢ်ဝဲကဘၣ်ထွဲဝဲဒၣ်ပှၤလၢအမၤဘူးမၤတံၢ်သးလၢသုးမီၤစိရိၤသ့ၣ်တဖၣ် ခီဖျိတၢ်သးမံမဲတအိၣ်ဘၣ်အဖီခိၣ်အဃိန့ၣ် အဝဲသ့ၣ်တဲဖျါထီၣ်ဝဲန့ၣ် အိၣ်ဝဲစ့ၢ်ကီးန့ၣ်လီၤ. လၢတၢ်အိၣ်ဖှိၣ်ဘျီဝဲအပူၤန့ၣ်လီၤ. တၢ်တဲအါတဲစှၤလိာ်သး ပာ်ဒ့ၣ်ပာ်ကမၣ်လိာ်သး ဖဲတၢ်အိၣ်ဖှိၣ်အပူၤန့ၣ် တၢ်တဲအါလိာ်အသးအိၣ်ထီၣ်ဝဲစ့ၢ်ကီးန့ၣ်လီၤ. ခီပညီလၢ အဝဲ ကညီဖိလၢခိၣ်နၢ်တနီၤလၢသူၣ်တဘၢသးတီမ့ၢ်ဂ့ၤ လၢအဲၣ်ဘၣ်ပှၤကလုာ်လၢလဲၤဆူကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤသ့ၣ်တဖၣ်ဒီး သးလီၤပလိာ်ဃုာ်ဝဲလၢအါမးခါဝဲတမ့ၢ်ဘၣ် ပှၤကီၢ်ချၢဒုးကန့ၣ်အိၣ်ယံၤ ဒီးတနီၤဒုန့ၣ် တယာ်ဝဲလၢ ကမ့ၢ်လၢပှၤလၢမၤသကိးတၢ်ပယီၤ လၢပှၤလၢအကွၢ်ပှၤကီၢ်ချၢတမုာ်ဘၣ် ဒီးတူၢ်ဝဲပှၤကီၢ်ချၢ တၢ်ပဲာ်အၢပဲာ်သီမ့ၢ်ဂ့ၤ တၢ်ပဲာ်ထံနီၤဖးတန့ၢ်ဘၣ်သ့ၣ်တဖၣ်ဒီး ဆၢအဝဲက့ၤထီဒါလိာ်သး တၢ်တဲအါလိာ်သးအိၣ်ထီၣ်မ့ၢ်နီၤ လၢတၢ်ဃုထၢအဖီခိၣ်န့ၣ် အိၣ်ထီၣ်ဝဲစ့ၢ်ကီးန့ၣ်လီၤ တဲဝဲဒၣ်န့ၣ်လီၤ. လၢတၢ်န့ၣ်အမဲာ်ညါဘၣ်ဃးဒီးပှၤဟံးမူဒါ ပှၤဟ့ၣ်တၢ်ဖးတဖၣ် ကမၤရှဲက့ၤဝဲတၢ်ဂ့ၢ်အံၤဒီး ဖဲလါမ့ၤထီၣ်အခီၣ်ထံးကတၢၢ်တနွံန့ၣ် တၢ်ကမၤကဒီးဝဲဒၣ် KNU အဝဲဒၣ်တၢ်ဟ့ၣ်တၢ်ဖး Congress တၢ်ဃုထၢကဒီးန့ၣ်လီၤ. တၢ်မၤရှဲဝဲမဲာ်တၢ်ဂ့ၢ်ခါမ့ၢ်ဝံၤန့ၣ် ဆိကမိၣ်လၢပှၤစးထီၣ်လံအီၤတနံၤညါစးထီၣ်ဝဲလံဒီးလံန့ၣ် ကစဲးဃုထၢကဒီးဝဲ ကမၤဝံၤမၤတဲာ်ကဒီးဝဲတၢ်အိၣ်ဖှိၣ်န့ၣ်လီၤ. ဒီးအခဲအံၤ လီၤဆီဒၣ်တၢ် KNU ဒူပျၢ်ယၤကီၢ်ရ့ၣ် KNLA သုးက့ဃု KNU ချၢလွံၢ်ထူၣ်ကီၢ်ရ့ၣ် KNLA သုးက့သၢ KNU ဒူသထူၣ်ကီၢ်ရ့ၣ် KNLA သုးက့နီၣ်ဂံၢ်တၢ ကီၢ်ရ့ၣ်လၢလးသၢဘ့ၣ်အံၤန့ၣ် ကီၢ်ရ့ၣ်သုးက့ခိၣ်နၢ်တဖၣ်မ့ၢ်ဂ့ၤ ကီၢ်ရ့ၣ်အဝဲ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ကတိၤသးလၢတၢ်တၢၣ်ပီၣ်တၢၣ်ပီၣ်တ့ၢ်လီၤပာ်ဝဲအသးလၢ ဘၣ်ဃးဝဲဒၣ်လၢ တၢ်ကဃုထၢပာ်ဝဲဒၣ်ခိၣ်နၢ်လၢ အဝဲဒၣ် တၢ်ကဃုထၢပာ်ဝဲဒၣ်မဲနီၤ ဘၣ်ဃးဝဲဒၣ်လၢခိၣ်နၢ်လၢ တၢ်ကပာ်ထီၣ်ဝဲဆူ KNU ပှၤပၢၤလီၢ်ဆ့ၣ်နီၤသ့ၣ်တဖၣ် မၤအူမၤဒါသ့ၣ်တဖၣ်န့ၣ် ခီပညီန့ၣ် အဝဲသုးက့လီၤဆီဒၣ်တၢ် ပတဲလၢသုးက့မ့ၢ်နီၤ နၢ်ပၢၢ်ရှဲကဲး အဝဲဒ်သိးသုးက့ဃု သုးက့သၢဒီးသုးက့တၢအီၤဒ်န့ၣ် အဝဲသ့ၣ်ယွ့ဘၣ်မဲဝံၤလံ အသ့ၣ်တၢၣ်ပီၣ်လိာ်သးမ့ၢ်နီၤ ခီပညီန့ၣ် ပကစဲးခိၣ်နၢ်တဂၤန့ၣ် ပကပုၢ်န့ၢ်မဲဝဲန့ၣ်န့ၣ် အဝဲသ့ၣ်တၢၣ်ပီၣ်လိာ်သးဒ်န့ၣ်စ့ၢ်ကီးအိၣ်ဝဲ ဒီးခိၣ်နၢ်လၢအလဲၤထီၣ်သကိးတၢ်အိၣ်ဖှိၣ်တၢ်ဃုထၢတဖၣ် တၢၣ်ပီၣ်တၢၣ်ပီၣ်သကိးပာ်ဝဲဒၣ်စ့ၢ်ကီးလၢ ခိၣ်နၢ်လၢအမၤသကိးတၢ်ဒီး သုးမီၤစိရိၤ မံၤဟူသၣ်ဖျါထီၣ်လၢတၢ်မၤဝဲတၢ်တၤကျိၣ်တၤစ့ တၢ်မူၤတၢ်ဘှီးဖဲ တၢ်မူၤတၢ်ဘှီး လၢပၣ်ဃုာ် လၢပှၤကျါတဖၣ် တၢ်တဟ့ၣ်ဝဲဒၣ်မဲတၢ်ဖးဘၣ်န့ၣ် တၢ်တၢၣ်ပီၣ်ဒ်န့ၣ်အိၣ်စ့ၢ်ကီးန့ၣ်လီၤ. ဒီးလၢပှၤလဲၤထီၣ်ဝဲ KNU တၢ် Congress တၢ်အိၣ်ဖှိၣ်ဘၣ်ဃးလၢ တၢ်ကမၤဝဲတၢ်ဟ့ၣ်တၢ်ဖးဆၢကတီၢ်န့ၣ် ခိၣ်နၢ်တနီၤကျါအီၤဒ်န့ၣ် အဝဲသ့ၣ်တၢၣ်ပီၣ်သကိးသးအိၣ်စ့ၢ်ကီးဝဲလၢ တဟ့ၣ်ဝဲအမဲလၢဘၣ်ဃးဒီးပှၤလၢမံၤဖျါသၣ်ဖျါထီၣ်လၢ အဝဲခဲခဲအံၤလၢမၤတၢ်တဘျၢတတီဒီး မၤတၢ်လၢပှၤကလုာ်ဖီခိၣ်မ့ၢ်ဂ့ၤ ဒီးမၤတၢ်လၢတၢ်မူၤတၢ်ဘှီးဖီခိၣ်လၢတၢ်ဂ့ၢ်တၢ်ကျိၤတကလုာ်တကလုာ်လၢတဖိးမံသဲစးလိာ်သးဒီး KNU တၢ်ဘျၢဘၣ် ဒ်သိးတၢ်တၤကျိၣ်တၤစ့မ့ၢ် တၢ်သူၣ်ဒီး company သ့ၣ်တဖၣ်မ့ၢ်ဂ့ၤန့ၣ် ခိၣ်နၢ်တနီၤအီၤဒ်န့ၣ် အဝဲသ့ၣ် ဆၢတဲာ်အိၣ်ဖှိၣ်သကိးဝဲစ့ၢ်ကီးလၢတဟ့ၣ်ဝဲတၢ်ဖးလၢပှၤသ့ၣ်တဖၣ်န့ၣ် ဖီခိၣ်ဘၣ်အိၣ်ဝဲစ့ၢ်ကီးဒ်န့ၣ်မ့ၢ်နီၤ. ဒ်န့ၣ် ဖဲလၢတၢ်ဟဲပၢၢ်ထီၣ် အဝဲဖဲလၢတၢ်ဟဲပၢၢ်ထီၣ်ဝဲဒၣ်လၢဘၣ်ဃးဝဲမဲပိၢ်ဝဲဒၣ်လၢ online တဖၣ်အံၤ ပၢၢ်ထီၣ်ဝဲန့ၣ် မဲအဖျၢၣ်70အံၤန့ၣ် မဲဝဲအံၤဟဲပၢၢ်ထီၣ်လၢ တၢ်လီၢ်ဖဲလဲၣ် တၢ်လီၢ်ဖဲလဲၣ် ဒီးတၢ်မၤဘံဘူတၢ်အံၤ မ့တမ့ၢ် ကမ့ၢ်ပှၤလၢအကျါဖဲန့ၣ် တၢ်သမံသမိး တၢ်သးမံဖီခိၣ်တအိၣ်ဘၣ်ဒီး မၤသဘံၣ်သဘုၣ်တၢ်န့ၣ် ခိၣ်နၢ်တနီၤတယာ်ဝဲစ့ၢ်ကီးန့ၣ်လီၤ. ဘၣ်ဃးဒီးမဲလၢဟဲပၢၢ်ထီၣ်အဖျၢၣ်70န့ၣ် လၢပူၤကွံာ်တနီၤ KNU ခိၣ်နၢ်တနီၤန့ၣ် ပာ်ဒ့ၣ်ပာ်ကမၣ်လၢကီၢ်ချၢတနီၤဒီး ပာ်ဒ့ၣ်ပာ်ကမၣ်ကဒါဝဲဒၣ်လၢပှၤလၢ မၤသကိးဒီးသုးမီၤစိရိၤ ဘၣ်ဆၣ်သနာ်က့လၢအကျါတနီၤန့ၣ် တယာ်ဝဲဒၣ်လၢခီဖျိလၢပှၤဃုထၢမဲဆၢကတီၢ်အခါန့ၣ် မံၤလၢတၢ်ဃုထၢတ့ၢ်သ့ၣ်တဖၣ်န့ၣ် တၢ်သးလီၤပလိာ်တအိၣ်ဝဲဒၣ်ဒီးပှၤလၢ အအိၣ်ဖဲအကျါသ့ၣ်တဖၣ်ဒီးန့ၣ် ဘၣ်တဘၣ်န့ၣ် အဝဲသ့ၣ်မၤသဘံၣ်သဘုၣ်တၢ်န့ၣ် KNU ခိၣ်နၢ်ကျါတနီၤစ့ၢ်ကီးဖဲပှၤကျါန့ၣ် တၢ် Congress ပှၤထီၣ်တၢ်ဖိလၢကယၤမ့ၢ်နီၤ အကျါတနီၤစ့ၢ်ကီးတယာ်ဝဲဒ်န့ၣ်အိၣ်စ့ၢ်ကီးဖဲလၢ အကျါကဒဲကဒဲသးမံအီၤဒီးမၤဘံဘူတၢ်ဒ်န့ၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. တၢ်မၤဘံဘူတၢ်ဒ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်ဝဲဒၣ် KNLA တီအူကီၢ်ရ့ၣ် KNLA သုးက့ခံ ဒီး KNU မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ်ယဲၢ် ခၢၣ်စးတဖၣ်လၢအဟဲထီၣ်တၢ်အိၣ်ဖှိၣ်တဖၣ် အဝဲသ့ၣ်တဟ့ၣ်ဝဲဒၣ်တၢ်ဖးဘၣ်ဒီးတဒိးဃုထၢအသးစ့ၢ်ကီးဘၣ်န့ၣ်လီၤ. အဝဲန့ၣ်အီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး ဒီပုၢ်ဒီဝဲၢ်ကနၣ်ပၢၢ်ကရှဲမ့ၢ်နီၤ, ဒ်သိးလၢ အဝဲတီအူကီၢ်ရ့ၣ်နီၤ သုးက့ခံဒီး အဝဲမုၢ်တြီၢ်ကီၢ်ရ့ၣ်သုးက့ယဲၢ်အီၤဒ်န့ၣ် အခၢၣ်စးတဖၣ်န့ၣ် ဟဲထီၣ်တၢ်အိၣ်ဖှိၣ်စ့ၢ်ကီး ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အဝဲတဆွံဝဲမဲဘၣ်, ခီပညီန့ၣ် ပတဆွံမဲဘၣ်, ပတဆွံဝဲနီတဂၤဘၣ်ယါန့ၣ်နီၤ, သနာ်က့ဒီးအဝဲသ့ၣ်စ့ၢ်ကီးတဒိးဃုထၢအသးစ့ၢ်ကီးဘၣ်, ခီပညီဒီးဒ်အဝဲ KNU တၢ်ကရၢကရိအိၣ်ဝဲအသိးဒီး လၢအဝဲသ့ၣ်ဟဲဝဲလၢခၢၣ်စးသ့ၣ်တဖၣ် ဒီးဟဲကနၣ်တၢ်မ့ၢ်နီၤ, ဟဲကနၣ်ဒ်န့ၣ်ဒ်အိၣ်ဝဲစ့ၢ်ကီး တဒိးဃုထၢအသးစ့ၢ်ကီးဘၣ်, တဒိးဆွံဝဲမဲဒံးဘၣ်စ့ၢ်ကီးမ့ၢ်နီၤ, မ့မ့ၢ်လၢကီၢ်အမဲရကၤန့ၣ် အိၣ်ဝဲစ့ၢ်ကီးမ့ၢ်နီၤ, အဝဲဒၣ်နမ့ၢ်ဘၣ်သးယွံမဲသ့ တယွံဘၣ်သ့သ့ဒ်န့ၣ်မ့ၢ်နီၤ, နအိၣ်ဒၣ်နကစၢ်ယဲသ့ အဝဲသ့ၣ်န့ၣ်ဟဲဝဲဒ်န့ၣ်, ဒီးအဝဲသ့ၣ်စံးဆၢစ့ၢ်ကီးဝဲလၢ ဖဲအဝဲ မဲကဟ့ၣ်တၢ်ဖးကန့ၢ်န့ၣ်, ဖဲတၢ်ကဟ့ၣ်ဝဲဒၣ်မဲကန့ၢ်န့ၢ်ဝဲဒၣ်တၢ်ဖးကန့ၢ်န့ၢ်န့ၣ် အဝဲသ့ၣ်ကတူၢ်လိာ်ဝဲဒၣ်လီၤ. ခီပညီသုးက့ယဲၢ်ဒီးသုးက့ခံအီၤဒ်န့ၣ် ကွၢ်ဖဲပှၤကယွံဝဲတဂၤဂၤ ကွၢ်လၢခိၣ်နၢ်လၢကထီၣ်တဂၤဂၤန့ၣ် အဝဲသ့ၣ်အီၤကတူၢ်လိာ်ဝဲလီၤမ့ၢ်နီၤ. ဘၣ်မနုၤဃိလၢအဝဲသ့ၣ်ဟဲထီၣ်ဝဲဒၣ်ခၢၣ်စးသ့ၣ်တဖၣ်လဲၣ်န့ၣ် ခီဖျိလၢ အပူၤကွံာ်မဟါတသီခံသီန့ၣ် Roger Khin အီၤဒ်န့ၣ် KNU တၢ်ဒီသဒၢဝဲၤကျိၤခိၣ်န့ၣ် အၢၣ်လီၤက့ၤတၢ်ကမၣ်ဒီး ပာ်ဖျါထီၣ်ဘၣ်ရှဲတၢ်ဂ့ၢ်ဝဲအံၤ, ဒီးတကးဘၣ်မဲာ်ညါန့ၣ် KNU အက့ၤကွဲးဆၢဝဲဒၣ်ဝဲလံာ်လၢ ပာ်ဖျါထီၣ်ဝဲဒၣ်ဘၣ်ဃးလၢပှၤလၢ မၤတၢ်တသီတလိၤဘၣ်လၢ KNU ကျါသ့ၣ်တဖၣ်န့ၣ် တၢ်ခံဖီၣ်ထီၣ်ဝဲမူဒါအဃိဒီး အဝဲသ့ၣ်အခၢၣ်စးန့ၣ်ဟဲဝဲ, ခၢၣ်စးဟဲဝဲဒီးန့ၣ် တဒိးဃုထၢသးဘၣ် တဃုထၢမဲဘၣ်, သနာ်က့ကွၢ်ဖဲပှၤယွံကန့ၢ်န့ၢ်တဂၤဂၤန့ၣ် အဝဲသ့ၣ်ကတူၢ်လိာ်ဝဲဒ်န့ၣ်အဂ့ၢ်အကျိၤမ့ၢ်နီၤ. ဘၣ်ဆၣ်တၢ်ဂ့ၢ်လၢ တဟ့ၣ်ဝဲမဲတၢ်ဖးပိၣ်ထီၣ်တဖၣ်မ့ၢ်နီၤ, ဘၣ်ဆၣ်တၢ်ဂ့ၢ်လၢ sorry တၢ်ဟ့ၣ်ဝဲဒၣ်မဲတၢ်ဖးလၢအပိၣ်ထီၣ်တဖၣ်အံၤန့ၣ် ဟဲပၢၢ်ထီၣ်ဖဲလဲၣ်န့ၣ် ပှၤတသ့ၣ်ညါနီတဂၤဘၣ်နီၤ. ခိၣ်နၢ်ဖဲန့ၣ်တနီၤ, ခိၣ်နၢ်ဖဲန့ၣ်တနီၤဒီး အတၢ်ဆိကမိၣ်အိၣ်ထီၣ်ဝဲဒၣ်ဒီး ပာ်ဒ့ၣ်ပာ်ကမၣ်ကဒီးဝဲဒၣ်လၢ တဲဝဲဒၣ်ဘၣ်သ့ၣ်သ့ၣ်န့ၣ် ဖဲကဒဲကဒဲတၢ်အိၣ်ဖှိၣ်အပူၤအံၤန့ၣ် ပာ်ဒ့ၣ်ပာ်ကမၣ်လိာ်သးအိၣ်ဝဲဒၣ်ဒ်အံၤနီၤ, KNU တီအူကီၢ်ရ့ၣ် ဒီးသုးက့ခံဒီး KNLA သုးက့နီၣ်ဂံၢ်ယဲၢ် အခၢၣ်စးတဖၣ်ဟဲထီၣ်စ့ၢ်ကီးတၢ်အိၣ်ဖှိၣ်အဃိ တဲဝဲဒၣ် ဘၣ်တဘၣ်ဒုး အဝဲသ့ၣ်ထၢနုာ်ခိၣ်သူၣ်မဲဧါန့ၣ် အဝဲသ့ၣ်တယာ်ဝဲဒ်န့ၣ် အိၣ်ဝဲဒၣ်စ့ၢ်ကီးအဃိန့ၣ်လီၤ. ပာ်ဒ့ၣ်ပာ်ကမၣ်ထီၣ်ဝဲဒၣ်ဒ်န့ၣ်အိၣ်ဝဲစ့ၢ်ကီးဒီး လၢအကျါတနီၤဒ်န့ၣ် ပာ်ဒ့ၣ်ပာ်ကမၣ်ကဒီးဝဲဒၣ်န့ၣ်မ့ၢ်နီၤ. ခီပညီန့ၣ် တအဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ်လၢသုးက့ခံဒီးသုးက့ယဲၢ်န့ၣ် ဘၣ်တြီသ့ၣ်သ့ၣ်န့ၣ် ဟဲလၢပှၤကျါဒီး မၤစံၣ်စိၤတၢ် ပၢနုာ်ခိၣ်သူၣ်မဲဧါ, အမဲလၢအပိၢ်ထီၣ်သ့ၣ်တဖၣ်န့ၣ် လၢတၢ်ဂ့ၢ်ဝဲန့ၣ် အဖီခိၣ်ကဒီးဟီဒ်န့ၣ် အဝဲဒၣ် အဝဲသုးက့ခံဒီးသုးက့သၢန့ၣ် က့ၤစံးဆၢကဒါဝဲသ့ၣ်ဒ်လဲၣ်နီၤ တဲဝဲဒၣ်နီၤ, သုမ့ၢ်တနာ်အီၣ်ပှၤဘၣ်ဒီး ပတုာ်ကွံာ်သုတၢ်အိၣ်ဖှိၣ်ဖဲအံၤတဘျီဃီတက့ၢ်နီၤ. ခီပညီန့ၣ် ရှဲရှဲဖိလီၤ လၢအဝဲသ့ၣ်အီၤဒ်န့ၣ် တဲဝဲလံဒီးမ့ၢ်တဒိးဃုထၢသးဘၣ် တဒိးယွ့သးဘၣ် ဒီးအဝဲသ့ၣ်တမၤဘၣ်. သနာ်က့ပှၤလဲၤပာ်ဒ့ၣ်ပာ်ကမၣ်ထီၣ်ဒီး အဝဲသ့ၣ်လၢမ့ၢ်မ့ၢ်မဲန့ၣ် ဟဲပၢၢ်အီၤလၢန့ၣ်ဟီဧါနီၤ. အံၤမဲန့ၣ် တၢ်ပာ်ပနီၣ်ဝဲဒၣ်လၢတၢ်န့ၣ်ပှၤကီၢ်ချၢ ခံန့ၣ်အီၤဒ်န့ၣ် ပှၤလၢမၤသကိးဒီးသုးမီၤစိရိၤ မၤတံာ်တာ်တၢ် ဒီးသၢန့ၣ် တဲဝဲဒၣ် အဝဲဒၣ် ကဒဲကဒဲတၢ်ပာ်ဒ့ၣ်ပာ်ကမၣ်လိာ်သး ဖဲတၢ်သးမံတအိၣ်ဘၣ် လီၤလွံၢ်အီၤန့ၣ် ပာ်ဒ့ၣ်ပာ်ကမၣ်ဒီးဝဲဒၣ်လၢအဝဲဒၣ်မုၣ်ကီး အဝဲသုးက့ယဲၢ်ဒီးသုးက့ခံကဒီးဒ်န့ၣ်မ့ၢ်နီၤ. ဒီးဒ်န့ၣ် အဝဲသုးက့ယဲၢ်ဒီးသုးက့ခံအီၤက့ၤစံးဆၢက့ၤဝဲလၢ ခၢၣ်စးသ့ၣ်တဖၣ်လၢလဲၤထီၣ်တၢ်အိၣ်ဖှိၣ်တဲဝဲလၢ သုမ့ၢ်တတူၢ်မၤတၢ်ဂ့ၢ်ဝဲဘၣ်ဒီး သုမ့ၢ်တနာ်အီၣ်ပှၤဘၣ်န့ၣ် ပတုာ်ကွံာ်တၢ်အိၣ်ဖှိၣ်န့ၣ်သ့ဝဲတဘျီဃီန့ၣ်လီၤ. ဒီးဘၣ်ဃးတၢ်ဂ့ၢ်အံၤ KNU သုးက့ခိၣ်နၢ်တဂၤစံးစ့ၢ်ကီးဝဲဒၣ်ဒ်အံၤစ့ၢ်ကီးလီၤ. ဒီးခဲအံၤပှၤလၢအကကဲထီၣ်ဘၣ်ဝဲဒၣ် KNU ပှၤပၢဆှၢတၢ် ပှၤပၢလီၢ်ဆ့ၣ်နီၤဒီး KNU ခိၣ်နၢ်ဒိၣ်ထီသ့ၣ်တဖၣ်န့ၣ် လၢတၢ်တယာ်ပာ်စၢၤဝဲအဖီခိၣ်န့ၣ် အိၣ်ဝဲဒၣ် တၢ်တယာ်ဝဲဒၣ်လၢခါလၢကဟဲတၢ်ကမၤကဒီးတၢ်ဃုထၢလၢခဲအံၤတနွံန့ၣ် တနွံညါအံၤန့ၣ် ဘၣ်သ့ၣ်သ့ၣ်န့ၣ် ကမ့ၢ်ဝဲဒၣ် KNU ပှၤပၢလီၢ်ဆ့ၣ်နီၤလီၢ်ခံဂၤတဂၤလၢအမ့ၢ်ကွဲၤထူဝ့ ဒီးမ့တမ့ၢ်ဘၣ်န့ၣ် KNU ပှၤဃိထံတၢ်ပှၤဟ့ၣ်ကူၣ်ဟ့ၣ်ဖးတၢ်တၤဒိၣ်မူ မ့တမ့ၢ်ဘၣ်န့ၣ် ပဒိၣ်သီသံၣ် ပဒိၣ်သီသံၣ်ဘှဲဧါနီၤ ပဒိၣ်သီသံၣ် ဒီးပဒိၣ်စီၤစၢဂ့ၤသ့ၣ်တဖၣ်န့ၣ် ဘၣ်ကြၢးသ့ၣ်သ့ၣ်ပှၤသ့ၣ်တဖၣ်န့ၣ် ကန့ၢ်ဘၣ်က့ၤဝဲဒၣ် အလီၢ်လၢ KNU အလီၢ်ဆ့ၣ်နီၤပတီၢ်သ့ၣ်တဖၣ်န့ၣ်လီၤ. လၢတၢ်မၤ KNU Congress အမူးကကဲထီၣ်အဂီၢ် KNU မုၢ်တြီၢ်ကီၢ်ရ့ၣ် KNLA သုးက့ယဲၢ် ဃ့ထီၣ်တ့ၢ်ဝဲလၢ KNU ပူၤ ခိၣ်နၢ်လၢအတပိာ်ထွဲ KNU တၢ်သိၣ်တၢ်သီ တၢ်ပာ်လီၤကျဲသနူ မၤဝဲနီၢ်ကစၢ်မုၢ်ကျိၤဝဲၤကွာ် တၢ်ဖိ လၢတဖိးမံသဲစးဒီးထံကီၢ်တၢ်သိၣ်တၢ်သီ ဒီးတၢ်မၤကူၣ်လဲၤမၤကၤတၢ်မူၤတၢ်ဘှီး ကူၣ်လဲၤမၤကၤပှၤကညီတၢ်ဖံးတၢ်မၤတဖၣ် တၢ်တဘၣ်ပာ်ဃုာ်ပာ်ဂီၢ်ဝဲလၢတၢ်ဟ့ၣ်တၢ်ဖးလၢ KNU Congress တၢ်အိၣ်ဖှိၣ်အပူၤဘၣ်အဂ့ၢ်န့ၣ်လီၤ. လၢတၢ်န့ၣ်အဃိ KNU ပှၤဘၣ်မူဘၣ်ဒါတဖၣ် ဃုထံၣ်န့ၢ်ဝဲပှၤ ဃုထံၣ်န့ၢ်က့ၤဝဲဒၣ်ပှၤတဖၣ်လၢ ပာ်ဖျါထီၣ်က့ၤဝဲဒၣ်ဒ်အမ့ၢ်ဝဲဒၣ် ပှၤယဲၢ်ဂၤလၢအမ့ၢ်ဝဲဒၣ် KNU တၢ်ဒီသဒၢဝဲၤကျိၤခိၣ် Roger Khin, KNU ဖၣ်အၣ်ကီၢ်ရ့ၣ် KNLA သုးက့နီၣ်ဂံၢ်နွံ သုးက့ခိၣ် အဝဲသုးက့ခိၣ်ဖီဒိၣ် KNU စုဒုၣ်စုတီၤဖီလာ် KNLA သုးရိၣ်မဲခိၣ်ကျၢၢ် Johnny အဖိခွါဒိၣ်စိနီၤ အဖိခွါစီၤဒိၣ်စိ ဒီး KNU ဘျ့ဒဝဲၢ်ကီၢ်ရ့ၣ် ပှၤဟ့ၣ်ကူၣ်ဟ့ၣ်ဖးတၢ် အဝဲတၢ်ကိးမံၤလၢတ့ၣ်စိ ဒီးဘၣ်တၢ်ကိးစ့ၢ်ကီးအဝဲဒၣ်မ့ၢ်ဝဲဒၣ် အဝဲ ပဒိၣ်အဲၣ်နၤမ့ၢ်နီၤ လၢသုးက့လွံၢ်တပၤစ့ၢ်ကီး ဒီး KNLA သုးခိၣ်ခၢၣ်စးတဂၤလၢအမ့ၢ်ဘၣ်ဆီတဖၣ်န့ၣ်လီၤ. အခီပညီပှၤယဲၢ်ဂၤအံၤနီၤ လၢအမ့ၢ်ဝဲဒၣ်ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် Roger Khin အဝဲ Roger Khin တဂၤ ဒီးအဝဲဒၣ်ဖီဒိၣ် ဒီးအဝဲဒၣ်ဒိၣ်စိ ဒီးတ့ၣ်စိနီၤ တၢ်ကိးမံၤလၢဘၣ်ဆီ ပှၤယဲၢ်ဂၤအီၤဒ်န့ၣ် အဝဲဒၣ် ဒီးအဝဲဒၣ်ဘၣ်ဆီနီၤ KNU ပှၤဘၣ်မူဘၣ်ဒါသ့ၣ်တဖၣ်ဒ်န့ၣ် ကွဲးကျၢၤဝဲဒၣ်လၢကဟံးဝဲဂ့ၢ်ဝီ ဒီးပာ်ဖျါထီၣ်ဝဲဒၣ်ပှၤယဲၢ်ဂၤအမံၤအဂ့ၢ်အကျိၤန့ၣ်လီၤ. ဒီးခီဖျိပှၤယဲၢ်ဂၤလၢအမံၤဖျါလၢလာ်အံၤအသိးန့ၣ် မၤဝဲတၢ်ဖံးတၢ်မၤတဖၣ်လၢအတဘၣ်ဖိးမံဒီး KNU တၢ်ဘျၢအဃိ တၢ်ထုးထီၣ်ဘိးဘၣ်ရၤလီၤပတြီၤဝဲလၢ တၢ်ကဟံးန့ၢ်အဂ့ၢ်အဝီဒ် KNU တၢ်သိၣ်တၢ်သီအိၣ်ဝဲအသိးန့ၣ်လီၤ. KNU ပှၤဘၣ်မူဘၣ်ဒါတဂၤစံးဝဲ အခီပညီန့ၣ် ပှၤထုးထီၣ်လံာ်ဝဲန့ၣ် အတမ့ၢ်ဝဲဒၣ် တရားဝင် အသိအမှတ်ပြု ဒံးဘၣ်မ့ၢ်နီၤ ခီပညီတၢ်တပာ်ဂၢၢ်ပာ်ကျၢၤဒံးဘၣ် မ့ၢ်ဝဲဒၣ်တၢ်ထုးထီၣ်ပတြီၤပှၤစၢၤအမံၤန့ၣ်လီၤ. တၢ်ထုးထီၣ်ပတြီၤပှၤစၢၤပှၤယဲၢ်ဂၤအမံၤန့ၣ်လီၤ. ဘၣ်ဃးဒီးတၢ်ထုးထီၣ်ဘိးဘၣ်ရၤလီၤပှၤယဲၢ်ဂၤအမံၤ တမ့ၢ်ဝဲလံာ်အတၢ်ပာ်ဖျါအဂၢၢ်အကျၢၤလီၤတံၢ်လီၤဆဲးဒံးဘၣ်နီၤ သုကနၣ်မၤဘၣ်လဲၣ် အဝဲန့ၣ်ဒီပုၢ်ဒီဝဲၢ်နီၤ ဒီး ကမၤလီၤတံၢ်မၤလီၤဆဲးဒီး ဘှီရှဲက့ၤဝဲ ဒ်သိး ဒံးအဃိ တဲဒၣ် ကမၤလီၤတံၢ်မၤလီၤဆဲးဒီးကဘှီရှဲက့ၤဝဲဒံးအဃိ လီၢ်ခံကတၢၢ်ဘၣ်ဃးဒီးပှၤယဲၢ်ဂၤအံၤ ပှၤယဲၢ်ဂၤ လၢတၢ်ပာ်ဖျါထီၣ်ဝဲအမံၤအသၣ်ဒီးဘိးဘၣ်ရၤလီၤလံာ်ပရၢတၢ်ဂ့ၢ်အံၤ တၢ်ကစီၣ်တလဲက့ၤဝဲဒၣ်သ့ဝဲဒၣ်န့ၣ်လီၤ. ခီပညီန့ၣ် မုၢ်ကီးဒ်န့ၣ် ယဆိကမိၣ်န့ၣ် ဒ်သိးတၢ်ဃုထၢကကဲထီၣ်အဂီၢ်န့ၣ် အဝဲသ့ၣ်အီၤဒ်န့ၣ် က့ၤစံးဆၢကဒါဝဲဒၣ် KNU လၢမုၢ်တြီၢ်ကီၢ်ရ့ၣ်တပၤမ့ၢ်နီၤ ဒ်သိးတၢ်အိၣ်ဖှိၣ်ကဟဲပၣ်ဃုာ်ပၣ်ဂီၢ်ဝဲ ကကဲထီၣ်ဝဲတၢ်သူၣ်မံသးမုာ်ဒ်န့ၣ် ဒီးသနာ်က့ဒီးဘၣ်ဃးလၢတၢ်ဂ့ၢ်ဝဲန့ၣ် တၢ်တဆၢတဲာ်အီၤလီၤတံၢ်ဒံးဘၣ်. သနာ်က့ပှၤယဲၢ်ဂၤတၢ်ဂ့ၢ်န့ၣ် လၢခံတပတီၢ်ဒီးတၢ်ကဘှီရှဲက့ၤ တၢ်ကတဲာ်ကတီၤမ့ၢ်ဝံၤန့ၣ် လံာ်တၢ်ရၤလီၤကဟဲထီၣ်ကဒီးလၢတၢ်ကစီၣ်တလဲက့ၤဝဲသ့န့ၣ်လီၤ. အဝဲန့ၣ်စ့စ့ဖိလီၤမ့ၢ်နီၤ. အဂၤတခါ ဘၣ်ဃးဒီး KNLA သုးရိၣ်မဲခိၣ်ကျၢၢ် စီၤဘီကၠီၤဟဲန့ၣ် ဖဲတၢ်မၤဝဲ KNU Congress 17 ဘျီတဘျီအံၤ ပှၤအါဂၤတယာ်ဝဲဒီး မုၢ်လၢ်ဝဲလၢအဝဲကကဲထီၣ်ဘၣ်က့ၤဝဲဒၣ် KNU KNLA သုးရိၣ်မဲခိၣ်ကျၢၢ်န့ၣ်လီၤ. လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, တၢ်လီၢ်အဂၤမ့ၢ်ဂ့ၤ, ပှၤသးလီၤပလိာ်ဃုာ်ဝဲကညီဖိသိၣ်ဒူအါဂၤမ့ၢ်ဂ့ၤ, သုးခိၣ်ကျၢၢ်ဘီကၠီၤဟဲကကဲထီၣ်ဘၣ်က့ၤဝဲ KNU KNLA အသုးရိၣ်မဲခိၣ်ကျၢၢ်အဂီၢ်န့ၣ်လီၤ. ဘၣ်ဆၣ်အဝဲတဒိးဃုထၢအသးလၢ တၢ်ဃုထၢအမံၤတပာ်ဘၣ်သနာ်က့, လၢ KNU ခိၣ်နၢ်ပှၤဒိၣ်ထီကျါ ငါးကြီးငါး မ့ၢ်နီၤ, အဝဲ sorry ကြီးငါးကြီး မ့ၢ်နီၤ, ကြီးငါးကြီး န့ၣ် လၢခီပညီဒိၣ်ထီကျါ ပှၤလၢမ့ၢ်နီၤ ပှၤလၢပၣ်ဃုာ် ပှၤအရ့ဒိၣ်ယဲၢ်ဂၤအကျါစ့ၢ်ကီးန့ၣ်မ့ၢ်နီၤ, အဝဲမ့ၢ်ဝဲ KNU ကီၢ်ရ့ၣ် KNLA သုးက့အပှၤဘၣ်မူဘၣ်ဒါအဂၤတဖၣ်ဆီၣ်ထွဲသခူထီၣ်ဒီး အဝဲဟ့ၣ်အဝဲဒိးန့ၢ်ဘၣ်က့ၤဝဲလီၢ်ဝဲသ့ဝဲဒၣ်စ့ၢ်ကီးန့ၣ်လီၤ. ခီပညီအဝဲမ့ၢ်တဒိးဃုထၢအသးဘၣ်သနာ်က့ ခီဖျိလၢအဝဲမ့ၢ်တ့ၢ်ပှၤတဂၤလၢ KNLA သုးရိၣ်မဲခိၣ်ကျၢၢ်ခံအဃိန့ၣ် တၢ်တယာ်ဝဲလၢအဝဲကန့ၢ်ဘၣ်က့ၤဝဲဒၣ်သုးရိၣ်မဲခိၣ်ကျၢၢ်အလီၢ် ခီဖျိလၢသုးရ့ၣ်သုးဒ့ကီၢ်ရ့ၣ်ကီၢ်ခီလၢအဂၤသ့ၣ်တဖၣ်မ့ၢ်ဂ့ၤ ကီၢ်ဆၣ်သ့ၣ်တဖၣ်န့ၣ် သးလီၤပလိာ်ဃုာ်ဝဲလၢအဝဲကဒိးန့ၢ်ဘၣ်က့ၤဝဲန့ၣ်လီၤ. KNU Congress တၢ်မၤဝဲဒၣ်တၢ်ဃုထၢအံၤ တၢ်ကစဲးမၤကဒီးဝဲဒၣ်ဆူမဲာ်ညါ အဝဲ ဖဲလါမ့ၤထီၣ်ဝဲဒၣ်အခီၣ်ထံးတနွံအံၤန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်အိၣ်ဖှိၣ်ပူၤအဆၢကတီၢ်န့ၣ် တၢ်လၢတၢ်သးမံတအိၣ်ဘၣ်ဒီး လီၤဆီဒၣ်တၢ် ဖဲတၢ်တဲအါလိာ်သးအဆၢကတီၢ်အခါ KNU ဖၣ်အၣ်ကီၢ်ရ့ၣ် ကီၢ်ရ့ၣ်ခိၣ်ပဒိၣ် အဝဲဒၣ်အီမီၤအ့န့ၣ် စံးစ့ၢ်ကီးဝဲဒၣ်လၢ ဘၣ်ဃးတၢ်ဂ့ၢ်အံၤနီၤ တၢ်တယာ်ဝဲလၢအတၢ်သးမံထွဲတအိၣ်ဝဲဒၣ်လၢတၢ်ဃုထၢဖၣ်အဖီခိၣ်ဘၣ် တၢ်သးလီၤပလိာ်တအိၣ်ဒီးဘၣ်အဃိ အဝဲအိၣ်ဒီးတၢ်ကတိၤစ့ၢ်ကီးလၢအတၢ်သးတမုာ်ဘၣ်အဖီခိၣ်လၢ ကဒုးအိၣ်ထီၣ်ဝဲဒၣ်ကီၢ်ရ့ၣ်တဘ့ၣ်ဒီးတဘ့ၣ် တၢ်ဖ့ၣ်ဆၢကအိၣ်ထီၣ်ဝဲဒၣ်အဂ့ၢ် လၢတၢ်ကဘၣ်ဆၢတဲာ်တုၤဒၣ်လဲာ်လၢစုကဝဲၤတၢ်ဒုးထီဒါလိာ်သးကအိၣ်ထီၣ်ဝဲအဂီၢ်န့ၣ် အဝဲဟ့ၣ်ပလီၢ်ပာ်စၢၤဝဲဒၣ် KNU လီၢ်ခၢၣ်သးသးဝါခါမ့ၢ်ဂ့ၤ ပှၤဘၣ်မူဘၣ်ဒါသ့ၣ်တဖၣ်လၢကနုာ်လီၤဘှါရှဲတၢ်ဂ့ၢ်ဝဲအံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ခီပညီန့ၣ် အဝဲပကတဲဒ်လဲၣ် ခိၣ်နၢ်ဒ်န့ၣ် အါဂၤတၢ်ဟ့ၣ်အမံၤနီၤ နမ့ၢ်မၤဒ်န့ၣ်သၢပျၢၤလီၤဒ်န့ၣ် အဝဲတလီၤဆီဒီး နမၤဟးဂီၤက့ၤ နတၢ်ပၢၢ်ဆၢတၢ်လဲၤကျဲမၤတဲာ်ဖး မၤလီၤပြံမၤလီၤပြါတၢ်မး တၢ်ကတိၤဝဲန့ၣ် တကြၢးလၢကဘၣ်တိၤဘၣ် သနာ်က့န့ၣ် ကြၢးဆိကမိၣ်မးနီၤ တၢ်ကတိၤသ့ၣ်တဖၣ် ကြၢးဆိကမိၣ်နဘၣ်တဲ ခီပညီကီၢ်ရ့ၣ်ကီၢ်ခီကီၢ်ဆၣ်သ့ၣ်တဖၣ်န့ၣ် ကဲန့ၣ်နအိၣ်ထဲမး နကအိၣ်ဖဲမုာ်ဖဲနကစၢ် တၢ်လၢယအဲၣ်ဒိးတဲလိၤလိၤအီၤဒ်န့ၣ် ခီပညီန့ၣ် အဝဲ နကကွၢ်လၢတၢ်ဘၣ်ဘျုး ဒီးနသွံၣ်နထံတၢ်ဆီတလဲဖီခိၣ်လၢကလုာ်ဂၤဖီခိၣ်မး နကဆၢတဲာ်နပှၤကလုာ်ဒီတကလုာ် လၢနကဒုးအိၣ်ထီၣ်တၢ်ဒ်န့ၣ် အခီပညီတအိၣ်ဘၣ်မးနီၤ သုနၢ်ပၢၢ်ကသ့လီၤမးနီၤ တၢ်ဂ့ၢ်ဂၤန့ၣ် အဃိတၢ်လၢတၢ်ဂ့ၢ်ဝဲအံၤန့ၣ် တၢ်လၢစုကဝဲၤကညီဖိ ပှၤဖီၣ်စုကဝဲၤကရၢအတၢ်လီၤဖးအံၤန့ၣ် ပမ့ၢ်က့ၤကွၢ်က့ၤကယီကယီန့ၣ်နီၤ, သုပာ်သူၣ်ပာ်သးတပာ်သူၣ်ပာ်သးသ့ၣ်ညါဘၣ်နီၤ, ယဲတဂၤလၢယတၢ်ထံၣ်လီၤမ့ၢ်နီၤ, အဝဲတမ့ၢ်လၢတၢ်သးဟ့လိာ်သးလၢတၢ်ခးလိာ်သးလၢကျိချံပှၤသၣ်ဖီခိၣ်ဒီးတၢ်လီၤဖးအိၣ်ထီၣ်တမ့ၢ်ဘၣ်. တၢ်လီၤဖးကရၢကရိလၢလီၤဖးသ့ၣ်တဖၣ်စ့ၢ်ကီးန့ၣ် တမ့ၢ်လၢပှၤတဂၤခံဂၤတၢ်လီၤဖးဘၣ်. တၢ်လီၤဖးသ့ၣ်တဖၣ်အံၤန့ၣ် အိၣ်ဒီးတကရူၢ်ဒီးတကရူၢ်, အိၣ်ကဒါဒီးအဝဲအဖှဲးအစံဘၣ်မ့ၢ်နီၤ, အိၣ်ဒီးအဝဲသ့ၣ်တၢ်ကရၢကရိတဖုဘၣ်တဖုစ့ၢ်ကီးလီၤ. ဘၣ်မနုၤအဃိဒီး ခီဖျိလၢပဒိၣ်သ့ၣ်တဖၣ်တၢ်, ခီဖျိလၢပဒိၣ်သ့ၣ်တဖၣ်အတၢ်ဂံၢ်စံးဘါစၢ်ဒီးအတၢ်ဃူဃူန့ၣ် တၢ်သးလီၤပလိာ်တအိၣ်ဘၣ်ဒီး ကရၢလၢလီၤဖးသ့ၣ်တဖၣ်န့ၣ် ကျဲလၢကဒီသဒၢလိာ်သးအဂီၢ်ကအိၣ်ထီၣ်အဂီၢ် အဝဲသ့ၣ်ထုးဖးက့ၤအသးဒီး ကဘၣ်ဟံးဝဲတၢ်ခွဲးတၢ်ယာ်တခါလၢတၢ်ဖီၣ်စုကဝဲၤ, ဒ်သိးတၢ် မ့ၢ်အဝဲတၢ်ဖီၣ်စုကဝဲၤလီၤ. မ့ၢ်တလဲၤဝဲဒၣ်လၢတၢ်ဖီၣ်စုကဝဲၤအကျဲသနူဟၣ်ဒီး တၢ်လၢလီၤဖးသ့ၣ်တဖၣ်န့ၣ် တၢ်တြီဆၢတၢ်ဘံၣ်တၢ်ဘၢလၢအဂီၢ်တအိၣ်ဘၣ်, ဟ့ၣ်တၢ်အဒိ, ခီပညီန့ၣ် အဝဲ NUG ဒီးအဝဲမအလပါတီမ့ၢ်ဧါ, NUG ပဒိၣ်အီၤန့ၣ် အသုးတအိၣ်ဘၣ်လၢအပူၤကွံာ်န့ၣ်, ခီဖျိလၢနသုးတအိၣ်ဘၣ်အဖီခိၣ်အဃိန့ၣ် နအိၣ်ဒၣ်လၢပဒိၣ်ပါတီအဃိန့ၣ် နမၤတၢ်ခွဲးယာ်တပၢဘၣ်ဒီး တုၤဒၣ်လဲာ်မုၢ်တနံၤန့ၣ် အသ့ၣ်ဘၣ်ကရၢကရိထီၣ်က့ၤဝဲ NUG သုးမ့ၢ်ဧါ, ကဘၣ်ဃုထၢထီၣ်ဝဲကျိ, ဒ်န့ၣ်အသိးစ့ၢ်ကီး ကရၢလၢထုးဖးက့ၤအသးဒီးလီၤပြံလီၤပြါဝဲဒၣ်လၢ KNU အပူၤန့ၣ် အဝဲသ့ၣ်လၢတၢ်ဒီသဒၢကအိၣ်ထီၣ်က့ၤအဂီၢ်မ့ၢ်ဂ့ၤ, အဝဲသ့ၣ်နာ်က့ဖီၣ်ထီၣ်က့ၤစုကဝဲၤန့ၣ် ခီဖျိလၢလၢ စုကဝဲၤကဒဲကဒဲတၢ်ဘၣ်ဂံာ်ဂုာ်အဖီခိၣ်ဒီးတၢ်လီၤဖးတမ့ၢ်ဘၣ်, ခီဖျိလၢပဒိၣ်အဃိဒီး တၢ်ကွၢ်ဝဲဒၣ်နီၢ်ကစၢ်တၢ်ဘၣ်ဘျုးမ့ၢ်ဂ့ၤ, ထံရူၢ်ကီၢ်သဲးတၢ်ဂံၢ်စံးဘါစၢ်မ့ၢ်ဂ့ၤ, ပှၤဂ့ၢ်ဝီခွဲးယာ်မ့ၢ်ဂ့ၤ, ဘာသာရေးမ့ၢ်ဂ့ၤ, တၢ်ဘူၣ်တၢ်ဘါသနၢၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် လဲၤသးလၢတဘၣ်လီၢ်ဖီဒ့ဘၣ်အဃိဒီး စုကဝဲၤတၢ်ပၢဆှၢကရူၢ်သ့ၣ်တဖၣ်အိၣ်ထီၣ်က့ၤဝဲလၢပကညီဖိကဒဲကဒဲအကျါန့ၣ် အဝဲန့ၣ်ကြၢးဆိကမိၣ်လီၤတံၢ်မ့ၢ်နီၤ. ကညီတၢ်ပၢဆှၢစးထီၣ်အံၤန့ၣ် ခီပညီခီၣ်ထံးန့ၣ် မ့ၢ်ဝဲဒၣ်စုကဝဲၤတၢ်ပၢဆှၢလၢတၢ်ကဒုးထီဒါသုးမီၤစိရိၤ လၢခံဒီးတၢ်ဒ်သိးကညီဖိတၢ်ကပာ်ဂၢၢ်ပာ်ကျၢၤကန့ၢ်အဂီၢ်န့ၣ် အိၣ်ထီၣ်ဒီးပဒိၣ်ပပှၢ်သ့ၣ်တဖၣ်, ခီဖျိလၢပဒိၣ်ပပှၢ်သ့ၣ်တဖၣ်ဖီခိၣ်အဝံၤအလီၢ်ခံန့ၣ် အဝဲစုကဝဲၤတၢ်ပၢဆှၢကရၢဖိသ့ၣ်တဖၣ်လီၤဖးအါထီၣ်က့ၤန့ၣ် လၢတၢ်ဂ့ၢ်မတၤလဲၣ်န့ၣ် ပဒိၣ်သ့ၣ်တဖၣ်တၢ်ရဲၣ်တၢ်ကျဲၤအဖီခိၣ်အဃိန့ၣ် တၢ်သးမံအိၣ်တသ့ဘၣ်. ပမ့ၢ်ကွၢ်ကဒါလၢကီၢ်ရ့ၣ်ကီၢ်ခီဖီလာ်န့ၣ် သုးဖိသ့ၣ်တဖၣ်တၢ်ဒုးထီဒါသုးမီၤစိရိၤန့ၣ် တၢ်သးလီၤပလိာ်အိၣ်ဃုာ်စ့ၢ်ကီးဝဲ, တၢ်လဲၤဃုာ်က့ၤဃုာ်အိၣ်ဝဲ, သနာ်က့ခီဖျိလၢပဒိၣ်သ့ၣ်တဖၣ်တၢ်ဖီၣ်ပျံၤဒီး တၢ်လဲၤသးလၢတၢ်ဖီၣ်ဝဲဒၣ်တတုၤတတီၤလီၤတတီၤလီၤဘၣ်အဃိ ကီၢ်ရ့ၣ်ကီၢ်ဆၣ်သ့ၣ်တဖၣ် တၢ်စံးတၢ်ကတိၤဒ်သိးဟးထီၣ်ဝဲဒၣ်လၢ KNU ဖၣ်အၣ်ကီၢ်ရ့ၣ် အကီၢ်ရ့ၣ်ခိၣ်ကိးပူၤဒ်အံၤအဃိန့ၣ် တၢ်သးမံတအိၣ်ထီၣ်ဘၣ်ဒီး စုကဝဲၤတၢ်ပၢဆှၢကအိၣ်ထီၣ်န့ၣ် ကဘၣ်ဒိကဒါဝဲဒၣ် ကရၢသ့ၣ်တဖၣ်မ့ၢ်ကညီဖိကဒဲလၢဖီၣ်စုကဝဲၤသ့ၣ်တဖၣ်လၢတၢ်ကထီဒါလိာ်သးအိၣ်ဝဲန့ၣ် ကြၢးဆိကမိၣ်မ့ၢ်နီၤ တၢ်တခါန့ၣ်မ့ၢ်နီၤ. အဝဲန့ၣ်အီၤဒ်န့ၣ် အဝဲန့ၣ်ယနီၢ်တဂၤ တၢ်ပဲာ်ထံနီၤဖးမ့ၢ်နီၤ. အခီပညီန့ၣ် နမ့ၢ်ထုးဖးနသး နကဖှဲးစံပိာ်ရီနသးနာ်က့န့ၣ် ဘၣ်မနုၤအဃိလဲၣ်, ခီဖျိလၢ ပှၤလၢလီၤဖးတၢတၢသ့ၣ်တဖၣ်န့ၣ် မ့ၢ်ပှၤလၢ ကဲဝဲဒၣ်ပဒိၣ်ပပှၢ်အဖိဘၣ်လီၤ. ပှၤလၢမၤလၢပဒိၣ်သ့ၣ်တဖၣ်န့ၣ် အါတက့ၢ် ပှၤလၢမၤလၢပဒိၣ်သ့ၣ်တဖၣ်န့ၣ် တုၤလၢက့ၤလီၤက့ၤကရၢကရိထီၣ်က့ၤဝဲစုကဝဲၤတၢ်ပၢဆှၢ အဝဲကျိဖိနီဖိဒီးဖှဲးဒီးစံပိာ်ဖှဲးစံပိာ်, မ့ၢ်အဃိန့ၣ် မ့မ့ၢ်လၢသုးကဒဲကဒဲတၢ်လီၤဖးအိၣ်ထီၣ်အီၤဒ်န့ၣ် အတကဲထီၣ်အသးဒ်အံၤဘၣ်မ့ၢ်နီၤ. သုးကဒဲကလဲၤဝဲဆူမဲာ်ညါလဲၤဝဲတန့ၢ်ဘၣ်. ကျဲလၢပှၤကဃိထံအီၤန့ၣ် ကအိၣ်ဒၣ်လၢ အကဘၣ်ဆၢတဲာ်လၢကခးလိာ်သးပတီၢ်လီၤ. သနာ်က့လၢနကဘၣ်ဒုးအိၣ်ထီၣ်နဟီၣ်ကဝီၤမ့ၢ် နကဒုးလဲၢ်ထီၣ်နဟီၣ်ကဝီၤမ့ၢ်ဂ့ၤန့ၣ် တၢ်ကီ ခီဖျိလၢပဒိၣ်သ့ၣ်တဖၣ်အံၤ ကဒဲကဒဲ တၢ်တုၤဖိထၢဖိခိၣ်တအိၣ်ဘၣ်အဃိဒီး ကဲထီၣ်ဝဲဖိလံၤသ့ၣ်တဖၣ် တၢ်စုကဝဲၤကဒဲဒဲတၢ်လီၤဖးအိၣ်ဒီးတၢ်ဂ့ၢ်ဝဲပၣ်ဃုာ်ဝဲန့ၣ်လီၤ. အဃိသတးဒီး ခါလၢကဟဲဒီးပကကွၢ်စၢ် ကမၤဒီးဝဲတၢ်ဃုထၢဒ်လဲၣ်. တၢ်သ့ၣ်တဖၣ်လၢပတဲဝဲဟီဒ်န့ၣ် ပဝဲလၢထံချၢကီၢ်ချၢအီၤဒီး ပှၤမ့ၢ်တပာ်ဝဲလၢစရီပူၤဘၣ်နာ်က့တလိၣ်ဘၣ်. ဘၣ်မနုၤအဃိလဲၣ်န့ၣ် ပတဘၣ်ထွဲဒီးပှၤလၢၤဘၣ်န့ၣ် ပှၤဖဲဝဲန့ၣ် ပသ့ၣ်ညါပသးစ့ၢ်ကီး. သနာ်က့ ဒီးကညီဖိလၢအိၣ်တီၢ်ဝဲဒၣ်လၢအကကွဲၢ်သ့ၣ်တဖၣ်လၢကီၢ်ပူၤသ့ၣ်တဖၣ်န့ၣ် တၢ်လၢအတထံၣ်ထီၣ်ဝဲဘၣ်ဒီး အဝဲသ့ၣ်ကဘၣ်အိၣ်ဒံးလၢပှၤဖီလာ်ဒ်တၢ်ယီၢ်တံၢ်လီၤအသိးစ့ၢ်ကီး ဟ့ၣ်တၢ်အဒိဒ်သိး KNLA သုးရိၣ်မဲခိၣ်ကျၢၢ်အဖိခွါဒိၣ်စိ တမ့ၢ်ပှၤလၢ အကဲပဒိၣ်ပပှၢ် KNU ဖိန့ၣ် ဘၣ်မနုၤအဃိလၢ တၢ်တဖိးမံသဲစးဒီး လဲၤမၤဘၣ်ဘျးသးပၣ်ဃုာ်ပၣ်ဂီၢ်စ့ၢ်ကီးဝဲဒၣ်လၢ KNU တၢ်ကရၢကရိတၢ်ဘျးစဲလဲၣ်န့ၣ် ကြၢးဆိကမိၣ်ကဒါက့ၤတၢ်ဂ့ၢ်သ့ၣ်တဖၣ်မ့ၢ်နီၤ. လံဒီးဒ်လဲၣ်အီၤဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဒ်လဲၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်ကဆိကမိၣ်ထံ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဒ်လဲၣ်ဒ်လဲၣ်အီၤဒ်န့ၣ် အဝဲလၢကညီဖိသ့ၣ်တဖၣ်လၢကီၢ်ပူၤသ့ၣ်တဖၣ်အဂီၢ်လီၤမ့ၢ်နီၤ. အဃိဒီး ပဆၢမုၢ်လၢ် ခိၣ်နၢ်လၢကဟဲလၢခါဆူညါမ့ၢ်ဂ့ၤ, ဒီးခိၣ်နၢ်လၢကလဲၤတၢ်လၢခါမ့ၢ်ဂ့ၤ, ဒီးတၢ်ကမ့ၢ်တၢ်တမံၤဃီ တၢ်လၢကဘၣ်ဖိးမံသးဒီးကမျၢၢ်သ့ၣ်တဖၣ်, ဒီးတၢ်လၢကဘၣ်လဲၤဝဲဟဂ့ၢ်ကျိၤကအိၣ် သနာ်က့လၢတၢ်လဲၤကျဲအဖီခိၣ်ဒီး ခိၣ်နၢ်သ့ၣ်တဖၣ်ဒီး တၢ်လီၤသူၣ်လီၤကာ်အိၣ်လီၤ. တၢ်ထဲးဂံၢ်ထဲးဘါသန့န့ၣ်အိၣ်လီၤ. သနာ်က့တၢ်လၢကြၢးသူဝဲဒၣ်ဒီးတသူဘၣ်အလီၢ်ဒီးသူလၢနီၢ်ကစၢ်ဒၣ်ဘၣ်ဘျုးန့ၣ် ကဲထီၣ်ဝဲတၢ်တံာ်တာ်သ့ၣ်တဖၣ်အဂီၢ်လီၤ. ဒီးပမ့ၢ်ကွၢ်လၢခိၣ်နၢ်သ့ၣ်တဖၣ်န့ၣ် တမ့ၢ်လၢ ပပာ်ဒ့ၣ်ပာ်ကမၣ်ဝဲသ့ၣ်ထဲန့ၣ်တမ့ၢ်ဘၣ်. ဟ့ၣ်တၢ်အဒိထဲသုးယဲၢ်ခိၣ်ပတီၢ်လီၤမ့ၢ်နီၤ. သုးတသုး သုးတဒူၣ်န့ၣ်မ့ၢ်နီၤ. သုးယဲၢ်ခိၣ်ပတီၢ်, သုးယဲၢ်တယဲၢ်န့ၣ် ပတဲတၢ်ဒိအပှၤန့ၣ် ပပာ်ဖဲ 12 ဂၤ, 12 ဂၤလီၤ. နကဲဝဲသုးယဲၢ်ခိၣ်တဂၤန့ၣ် နကဘၣ်တီခိၣ်ရိၣ်မဲဝဲပှၤ 12 ဂၤန့ၣ် တၢ ပှၤလၢအိၣ်ဒီးဟံၣ်ဖိဃီဖိ, ခံနီၤ အဝဲနခံနပှၤသ့ၣ်တဖၣ်မ့ၢ်အိၣ်ဒီးဟံၣ်ဖိဃီဖိ မ့ၢ်စူးက့ၤစးဘီ မ့ၢ်ဘၣ်ဒိဘၣ်ထံးန့ၣ် ကပတံထီၣ်ဆူနအိၣ်နီၤ. နကဘၣ်ကွၢ်ဆၢၣ်မဲာ်ဒီးလုၢ်အီၣ်လုၢ်အီဝဲပှၤဟံၣ်ဖိဖိစ့ၢ်ကီး ဒ်သုးခိၣ်တဂၤတၢ်သိၣ်တၢ်သီအိၣ်အသိး ဒီးနကဘၣ် ပတံထီၣ်စ့ၢ်ကီးတၢ်ဂ့ၢ်တၢ်ကျိၤအိၣ်ဝဲနီၤ. ပဝဲလၢပှၤဝဲလၢအိၣ်လၢတၢ်ချၢသ့ၣ်တဖၣ်န့ၣ် ကဆီၣ်ထွဲသ့ ကမၤစၢၤသ့ ကမၤဘူၣ်တဆံဘိတပီၢ်ဘိသ့, သနာ်က့န့ၣ် မၤအီၣ်ဒီးအီၣ်ဖဲဟံၣ်ဖိဃီဖိပတီၢ်လီၤ. မ့မ့ၢ်ပှၤလၢအကဲထီၣ်စ့ၢ်ကီးလၢဘိမူပတီၢ်သ့ၣ်တဖၣ်န့ၣ် သုးသ့ၣ်တဖၣ်အိၣ်ဝဲဒၣ်လၢ 20-30 တဲဒၣ်ဒိန့ၣ် ကဘၣ်လုၢ်ဝဲဒၣ်သုးသ့ၣ်တဖၣ်န့ၣ်နီၤ. ပမ့ၢ်လဲၤအိၣ်ဘၣ်လၢအလီၢ်န့ၣ် ကြၢးလၢပဘၣ်ဒိသူၣ်ဒိသးစ့ၢ်ကီးမး, ပမ့ၢ်လဲၤအိၣ်ဘၣ်လၢအလီၢ်န့ၣ် တၢ်ဂ့ၢ်ကီတဖၣ်စ့ၢ်ကီး သနာ်က့ဒ်တၢ်ဂ့ၢ်သ့ၣ်တဖၣ်အိၣ်အသိးစ့ၢ်ကီးန့ၣ်နီၤ ပဆၢမုၢ်လၢ်လၢခိၣ်နၢ်သ့ၣ်တဖၣ် ခါဆူညါကလဲၤသကိးမၤသကိးတၢ် ဒီးကီၢ်ပူၤကီၢ်ချၢမ့ၢ်ဂ့ၤ ကမ့ၢ်ဂ့ၤတၢ်တမံၤဃီ တၢ်သးလီၤပလိာ်ကအိၣ်ထီၣ်အဂီၢ်န့ၣ်နီၤ ပဆၢဒိးန့ၢ်ဘၣ်စ့ၢ်ကီးခိၣ်နၢ်လၢအထံၣ်တၢ်လၢအထီဒီး မုၢ်လၢ်တၢ်လၢအယံၤသ့ၣ်တဖၣ်လၢ တၢ်လၢပမုၢ်လၢ်သးလီသ့ၣ်တဖၣ်ကန့ၢ်က့ၤချ့အဂီၢ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်မ့ၢ်နီၤ, တၢ်ဘျုး.